ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤဝၤကိးယၤလၢဒ့ဒ့, တနံၤအံၤ ပကမၤလိဝဲဒၣ်တၢ်မၤလိခံ လွံၢ်ဖီခံ အဝဲဒၣ်တၢ်ဂဲၤလိ အတၢ်ဂဲၤလိအတၢ်မၤလိသ့ၣ်တဖၣ်အံၤန့ၣ်လီၤ. ပတၢ်ဂဲၤလိတၢန့ၣ် ပကဘၣ်တိၤလီၤဝဲဒၣ်ပနိဘျၢလၢဂီၢ်သရဲ ဒီးတၢ်ဂီၤလၢအဘၣ်လိာ်သးတဖၣ်န့ၣ်တက့ၢ်. ဖဲသုအဒိတဖျၢၣ်လံ ချံ ဘျီန့ၣ် ပတိၤလီၤဝဲဒၣ်လၢတၢ်ဂီၤလၢချံန့ၣ်လီၤ. ဒီးလံာ်မဲာ်ဖျၢၣ်လၢအိၣ်တ့ၢ်သ့ၣ်တဖၣ်အံၤန့ၣ် အဝဲဒၣ်သုကဘၣ်မၤပှဲၤက့ၤအီၤန့ၣ်လီၤ. ဒီးခဲခဲန့ၣ် ပတၢ်မၤတၢ်ဂဲၤလိခံခါတခါလၢအမ့ၢ်ဝဲဒၣ် ပကဘၣ်ကဝီၤဝဲဒၣ်ဂီၢ်သရဲလၢအပၣ်ဃုာ်ဝဲဒၣ်ဒီး ပလံာ်မိၢ်ပှၢ်အခၢၣ်စးလၢလးတက့ၢ်. လံာ်မိၢ်ပှၢ်နမ့ၢ်ထံၣ်လၢအအိၣ်ဝဲဒၣ်ဒီးလးန့ၣ် နကဘၣ်ကဝီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂဲၤလိခံခါတခါ, ဒီးပကလဲၤဝဲဒၣ်ဆူ ပတၢ်ဂဲၤလိသၢခါတခါ. ပတၢ်ဂဲၤလိသၢခါတခါန့ၣ် ပကဘၣ်ကွဲးလီၤဝဲဒၣ်ဂီၢ်သရဲတဖၣ်အံၤလၢပနိဘျၢလွံၢ်ဘိအံၤအပူၤန့ၣ်တက့ၢ်. ဖဲသုဝဲဒၣ်လံာ်မဲာ်ဖျၢၣ်ဂီၢ်သရဲသ့ၣ်တဖၣ်န့ၣ် တဘျုးဖျၢၣ်ညါ, ဒီးလၢပနိဘျၢပူၤန့ၣ် ပဟ့ၣ်သုအဒိတဖျၢၣ်လံ ပကွဲးလီၤန့ၢ်သုဘျိးဘျ့သး, ဒီးလံာ်မဲာ်ဖျၢၣ်လၢအိၣ်တ့ၢ်သ့ၣ်တဖၣ်န့ၣ် သုကဘၣ်ဟဲက့ၤဖၢနုာ်ပှဲၤက့ၤဝဲဒၣ်န့ၣ်လီၤ. ဒီးပတၢ်ဂဲၤလိလွံၢ်ခါတခါန့ၣ် ပကဘၣ်ကွဲးလီၤဝဲဒၣ်စ့ၢ်ကီးဝဲဒၣ်ဂီၢ်သရဲလၢအပၣ်ဃုာ်အဘၣ်လိာ်အသးဒီးပတၢ်ဂီၤသ့ၣ်တဖၣ်အံၤန့ၣ်တက့ၢ်. သုကွၢ်တၢ်ဂီၤသ့ၣ်တဖၣ်အံၤ လၢတၢ်ဂီၤဖီလာ်န့ၣ် သုကကွဲးလီၤက့ၤဒၣ်ဂီၢ်သရဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂဲၤလိလွံၢ်ခါတခါ. ဒီးပတၢ်ဂဲၤလိယဲၢ်ခါတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤက့ၤဝဲဒၣ်ကျိၤပှဲၤ ဖုၣ်ဖုၣ်ဖိလၢတၢ်ဟ့ၣ်လီၤပာ်အီၤတဖၣ်လၢအဘၣ်လိာ်အသးဒီးပတၢ်ဂီၤတဖၣ်န့ၣ်တက့ၢ်. ဒီးပကျိၤပှဲၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပတၢ်ဂီၤအဖီခိၣ်န့ၣ် ပဟ့ၣ်ဃာ်သု, ဘျီဒ်န့ၣ် သုမ့ၢ်ထံၣ်တၢ်ဂီၤဒီးသုကဘၣ်ကွၢ်ဝဲဒၣ် အဝဲဒၣ်ကျိၤပှဲၤနီၤ လံာ်မဲာ်ဖျၢၣ်သ့ၣ်တဖၣ်ဒီးသုကဘၣ်ဟဲက့ၤကွဲးလီၤဝဲဒၣ်ဖဲတၢ်ဂီၤအကပၤန့ၣ်လီၤ. အဝဲန့ၣ်မ့ၢ်ဒၣ်ပတၢ်ဂဲၤလိယဲၢ်ခါတခါန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပတၢ်ဂဲၤလိသ့ၣ်တဖၣ်အံၤလီၤ. သုမၤမ့ၢ်တဘၣ် သုမ့ၢ်တနၢ်ပၢၢ်န့ၣ် သုက့ၤကွၢ်ကဒါက့ၤပတၢ်မၤလိလၢအပူၤကွံာ်သ့ၣ်တဖၣ်အံၤ, လၢပသိၣ်လိသုအပူၤကွံာ်သ့ၣ်တဖၣ် ဂီၢ်သရဲသ့ၣ်တဖၣ်ဒီး သုဟဲက့ၤဖၢနုာ်ပှဲၤသ့စ့ၢ်ကီးဝဲဒၣ်န့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်ဂဲၤလိဒီးပတၢ်မၤလိသ့ၣ်တဖၣ်အံၤ, ဒီးပတၢ်ဂီၤမူဖိသ့ၣ်တဖၣ်ကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ် လၢကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်အံၤအါအါန့ၣ်တက့ၢ်. ဒီးပကထံၣ်လိာ်ကဒီးပသးဆူမဲာ်ညါကဒီး ပတၢ်မၤလိ လၢကဟဲကဒီးဆူမဲာ်ညါသ့ၣ်တဖၣ်အံၤန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.